Okay, how to be filled the Holy Spirit. ပကတဲလၢနကလၢပှဲၤဒီးသးစီဆှံန့ၣ် နကဘၣ်မၤဒ်လဲၣ်နီၤ. How to be filled the Holy Spirit. Amen. ကဲ, ဟါလ့လူယၤ, ကစၢ်ယွၤစံးဘျုးနၤ, သးစီဆှံကွဲမုာ်နၤ, ကစၢ်ယ့ၣ်ၡူးခရံာ်, ကစၢ်ယွၤဖဲလၢဟံၣ်ပီၤနၤခဲလၢာ် ဒုးကူၣ်သ့ပှၤလၢတၢ်စံးတၢ်ကတိၤ, ဒီးလီၣ်ဖျါပှၤ, ကကဲထီၣ်တၢ်လီၣ်ဖျါတကးဒံးဘၣ် ကကဲထီၣ်ဝဲဒၣ် တၢ်ဆီတလဲလၢပှၤလၢအဒိကနၣ်တၢ်ကမၤန့ၢ်ဝဲဒၣ် တၢ်ကူၣ်သ့ တၢ်ကပီၤ တၢ်လီၣ်ဖျါဟဲခီဖျိလၢယွၤလၢပှၤတစဲးဖိယ့ၣ်ၡူးခရံာ်မံၤ, ဆိကမိၣ်ပဃ့ဒီးစံးဘျုးနၤ တၢ်အဲၣ်ပၢ်ယွၤဧၢ, အၤမ့ၣ်. ဟါလ့လူယၤနီၤ, ပထံၣ်ဘၣ်လၢပကဘၣ် ဒ်သးစီဆှံန့ၣ် ပကဘၣ်ထံၣ်ခဲအီၤယၤလဲၣ်. အဝဲမ့ၢ်တၢ်လၢပဘၣ်မၤလိအီၤ. ပထံၣ်ဘၣ်လၢစံၣ်ညီၣ်ကွီၢ်ဆၢဒိၣ် 13 န့ၣ်နီၤ, အဆၢဖိ 1 န့ၣ် ပထံၣ်ဘၣ်လၢ ဆၢဖိ 1, 2, 3, 4, 5, 6, ပထံၣ်ဘၣ် တုၤလၢအဆၢဖိ 8 ပထံၣ်ဘၣ်ဒ်အံၤနီၤ, ပကဖးလၢအဖု, ဒီးပှၤအံၣ်စရ့လးဖိ မၤကဒီးတၢ်အၢလၢယွၤအမဲာ်ညါဒီး, ယွၤဟ့ၣ်လီၤကွံာ်အီၤဆူပှၤဖလံးစတံးဖိအစုပူၤ တဲဝဲ, အနံၣ် 40 လီၤ. ဒီးပှၤလၢအစိာ်ရၤအိၣ်ဝဲတဂၤလၢပှၤဒၣ်ဖိအဒူကျါ, ဒီးအမံၤမ့ၢ်စီၤမၤနိး, ဒီးအမါမံၤမ့ၢ်ပှၤတူၤဖိ, ဒီးအဖိတအိၣ်ဘၣ်. အဆၢဖိ 3, ဒီးယွၤကလူးလီၣ်ဖျါထီၣ်အသးလၢပိာ်မုၣ်န့ၣ်လၢအမဲာ်ညါ, ဒီးစံးဘၣ်အီၤကွၢ်ကွၢ်, ခဲကနံၣ်အံၤ နမ့ၢ်ပှၤတူၤဖိဒီးတဆံးစၢ်ဘၣ်တၢ်ဘၣ် တဲဝဲ, ဘၣ်ဆၣ်ဒီးနကဒၢထီၣ် တဲဝဲ, ယွၤကလူးတဲအီၤ နကဒၢထီၣ်ဒီးနကဆံးစၢ်န့ၢ်နဖိခွါလီၤ. ဒီးခဲကနံၣ်အံၤ ပလီၢ်နသးတက့ၢ်. ဒီးစပံးထံမ့ၢ်ဂ့ၤ, သံဧိၤဂၤဧိၤမ့ၢ်ဂ့ၤ, အီတဂ့ၤ တဲဝဲ, ဒီးတၢ်အီၣ်တကဆှီဘၣ်နီတမံၤတဂ့ၤ တဲဝဲ. အဂ့ၢ်ဒ်အံၤ, ကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိခွါ, ဒီးဒီလူၤတဘၣ်ဘၣ်အခိၣ်ဘၣ်. အဂ့ၢ်ဒ်အံၤ, လၢအမိၢ်ဒၢလီၢ်လံၤလံၤန့ၣ် ဖိသၣ်န့ၣ် ကကဲထီၣ်ပှၤနစၤရံးဖိလၢယွၤအဂီၢ်လီၤ. ဒီးကမၤပူၤဖျဲးပှၤအံၣ်စရ့လးလၢပှၤဖလံးစတံးဖိစုပူၤလီၤ. အဃိန့ၣ် ပထံၣ်ဘၣ်ဖဲန့ၣ်နီၤ, ကစၢ်ယွၤအကလူးတဂၤ, ယွၤကလူးလီၣ်ဖျါထီၣ်သးလၢပိာ်မုၣ်န့ၣ်, တဲဒၣ်တပိာ်မုၣ်န့ၣ် ဒ်လဲၣ် ပထံၣ်ဘၣ်ပမၤလိန့ၢ်ဝဲဒၣ် တဲဝဲနီၤ, အဝဲတဲဝဲဒၣ်ဒီးလၢအဆၢဖိ 4 န့ၣ်, နကဒၢထီၣ်တဲဝဲ, တကးဒံးဘၣ် ဒီးသံအိၣ်တၢ်လၢ ပိာ်မုၣ်န့ၣ် တၢ်ဒိးလီၤလၢဆၢၣ်, တၢ်လၢပိာ်မုၣ်န့ၣ် တၢ်ဒိးလီၤလၢဆၢၣ်နီၤ, အဝဲန့ၣ် တဲပိာ်မုၣ်တဂၤန့ၣ် ပိာ်မုၣ်န့ၣ် တၢ်ဒိးလီၤလၢဝံၤကျိၤ, တၢ်ဒိးလီၤလၢဆၢၣ်တရီး, တၢ်ဒိးလီၤလၢတၢ်အိၣ်ဖှိၣ်. အဃိန့ၣ် ဖဲန့ၣ် စီၤမၤနိးန့ၣ် အမါန့ၣ်မ့ၢ်ပှၤတူၤဖိနီၤ, ဘၣ်ဆၣ်သနာ်က့န့ၣ် အမါမ့ၢ်ပှၤတူၤဖိ, အဝဲ ပထံၣ်ဘၣ်လၢအမါန့ၣ်မ့ၢ်ပှၤတူၤဖိ, တအိၣ်အဖိတအိၣ်ဘၣ်. ဘၣ်ဆၣ်သနာ်က့ ဖဲန့ၣ်ယွၤအကလူးတဂၤလီၣ်ဖျါထီၣ်သးလီၤ လၢပိာ်မုၣ်န့ၣ်, ဒီးတဲဝဲ စံးဘၣ်အီၤ ကွၢ်ကွၢ်, ခဲကနံၣ်အံၤ နမ့ၢ်ပှၤတူၤဖိ တဲဝဲ, ဒီးတဆံးစၢ်ဘၣ်တၢ်ဘၣ်, ဘၣ်ဆၣ်ဒီးနကဒၢထီၣ် တဲဝဲ. မူခိၣ်ကလူးတဲအီၤလၢနကဒၢထီၣ်, ဒီးနဘၣ်ဆံးစၢ်န့ၢ်နဖိခွါလီၤ တဲဝဲ. ကဆံးစၢ်န့ၢ်အဖိခွါ, ဒီးခဲကနံၣ်အံၤ ပလီၢ်နသးတက့ၢ်. အဝဲန့ၣ် ဒီးစပံးထံမ့ၢ်ဂ့ၤ, သံဧိၤဂၤဧိၤမ့ၢ်ဂ့ၤ, အီတဂ့ၤ တဲဝဲ. အဃိန့ၣ် ပာ်ဖျါထီၣ်ဝဲလၢကဒၢထီၣ်လၢသးစီဆှံန့ၣ် အဝဲအံၤမ့ၢ်ဝဲဒၣ်တၢ်လၢအရ့ဒိၣ်ဒိၣ်မးလီၤ. တၢ်အီၣ်တကဆှီဘၣ်န့ၣ် နတဘၣ်အီၣ်ဘၣ်. အဃိန့ၣ် ပဘၣ်ပလီၢ်ပသး တဲဝဲလၢ ခဲကနံၣ်အံၤ ပလီၢ်နသးတက့ၢ်. အဃိန့ၣ် ခဲကနံၣ်အံၤ ပလီၢ်ပသးတက့ၢ်နီၤ, ပဘၣ်ပလီၢ်ပသးလၢ ပတၢ်အိၣ်မူတၢ်အီၣ်တၢ်အီသ့ၣ်တဖၣ် ဒ်မူခိၣ်ကလူးဟဲတဲဘၣ် ပိာ်မုၣ်ဝဲအံၤန့ၣ်အသိးန့ၣ် အဝဲဘၣ်ပလီၢ်သး လၢအကဒၢထီၣ်လၢသးစီဆှံအဂီၢ်န့ၣ်. အဃိန့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤ လၢပမၤပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ကလၢပှဲၤဒီးယွၤအသးစီဆှံန့ၣ် ပကဘၣ်ပလီၢ်ပသးလၢတၢ်အီၣ်တၢ်အီ သံဧိၤဂၤဧိၤမ့ၢ်ဂ့ၤ, စပံးထံမ့ၢ်ဂ့ၤ တဲဝဲဒ်, စပံးထံန့ၣ် ကတဲဝဲဒၣ်လၢ wine သ့ၣ်တဖၣ်န့ၣ်နီၤ, တၢ်မူၤတၢ်ဘှီးတမံၤလၢ်လၢ်မ့ၢ်ဂ့ၤန့ၣ် တၢ်တကဆှီဘၣ်န့ၣ် တဘၣ်အီၣ်နီတမံၤန့ၣ်. အဃိန့ၣ် လၢမုၢ်မဆါတနံၤညါ ပမၤကစၢ်ယွၤတၢ်တမၤ လၢကစၢ်ယွၤအသးစီဆှံ ကစၢ်ယွၤကဒၢထီၣ်လၢသးစီဆှံအဂီၢ်န့ၣ် ပဘၣ်ပလီၢ်ပသးလၢ တၢ်အီၣ်တၢ်အီ, တၢ်တကဆှီဘၣ်, တၢ်မူၤတၢ်ဘှီး, တၢ်လၢတဘၣ်ကစၢ်ယွၤသးသ့ၣ်တဖၣ်. မုၢ်မဆါတနံၤညါ ပလဲၤတၢ်, ပလဲၤ ပမ့ၢ်လဲၤတၢ်ဒ် နီၢ်မၢၢ်အသိးန့ၣ် ပကထံၣ်တၢ်ဒ်နီၢ်မၢၢ်အသိး, ပမ့ၢ်လဲၤတၢ်လၢတၢ်စီတၢ်ဆှံ ဒ်ကစၢ်ယွၤအကလူးဒီးအမၢလီၤပှၤအသိးန့ၣ် တမ့ၢ်လၢမၢလီၤ မၢလီၤထဲ ပိာ်မုၣ်ဝဲဘၣ်, မၢလီၤပဝဲဒၣ် ဒီးပဖးအီၤန့ၣ် မၢလီၤပဝဲဒၣ်သ့ၣ်တဖၣ်လၢပကဘၣ်ဟ့ၣ်ပလီၢ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်, တၢ်လၢပိာ်မုၣ်တၢ်ဒိလီၤလၢဝံကျိာ်န့ၣ် တၢ်ဒိလီၤလၢတၢ်အိၣ်ဖှိၣ်. အဃိန့ၣ် တၢ်အိၣ်ဖှိၣ်ကဒၢထီၣ်ဝဲလၢသးစီဆှံအဂီၢ်န့ၣ် ကစၢ်ယွၤကဟဲကျဲအဂီၢ်န့ၣ် ကဘၣ်မ့ၢ်တၢ်စီတၢ်ဆှံ, ကဘၣ်မ့ၢ်တၢ်စီတၢ်ဆှံလၢတၢ်ခဲလၢာ်လီၤ. နကဘၣ်မ့ၢ် နကဒၢထီၣ်လၢသးစီဆှံ, ဒ်အဝဲကဒၢထီၣ်လၢသးစီဆှံ ကအိၣ်ထီၣ်လၢသးစီဆှံအဃိန့ၣ် ကစၢ်ယွၤကလူးတဂၤန့ၣ် တဲဘၣ်အီၤ, ကစၢ်ယွၤကလူးအတဲဘၣ်အီၤလၢ နကဘၣ်ပလီၢ်နသး, ပဘၣ်ပလီၢ်ပသးလၢစပံးထံ လၢသံဧိၤဂၤဧိၤ မ့ၢ်ဂ့ၤ, အီတဂ့ၤတဲဝဲ, ဒီးအီၣ်တၢ်တကဆှီနီတမံၤတဂ့ၤ. အဃိန့ၣ် ပထံၣ်ဘၣ်တၢ်ဝဲအံၤ အီၣ်တၢ်တကဆှီဘၣ်နီတမံၤတဂ့ၤ, လၢသံဧိၤဂၤဧိၤမ့ၢ်ဂ့ၤ, လၢ wine မ့ၢ်ဂ့ၤ, လၢတၢ်အီၣ်လၢတကဆှီတဘၣ်ကစၢ်ယွၤသးမ့ၢ်ဂ့ၤန့ၣ် ပတဘၣ်အီၣ်နီတမံၤဘၣ်. ဒ်သိးပကဒၢထီၣ်လၢသးစီဆှံ တၢ်စီတၢ်ဆှံ ကဒၢထီၣ်လၢသးစီဆှံကန့ၢ်အဂီၢ်န့ၣ် အဝဲန့ၣ်တၢ်လၢနကဒၢထီၣ်သးစီဆှံအဂီၢ်န့ၣ် နဘၣ်ပလီၢ်သးတဝဲ ကိးမုၢ်နံၤဒဲးလီၤ. အဃိန့ၣ် လၢပမၤကစၢ်ယွၤတၢ်မၤပူၤန့ၣ် ပကဒၢထီၣ်လၢသးစီဆှံအဂီၢ်န့ၣ် ပဘၣ်ပလီၢ်ပသး လၢတၢ်အီၣ်တၢ်အီတၢ်အိၣ်မူတကဆှီဘၣ်တကးဒံးဘၣ် လၢတၢ်အီၣ်တၢ်အီခဲလၢာ်လီၤ. အဃိန့ၣ် ပထံၣ်ဘၣ်လၢ အဝဲန့ၣ်ကစၢ်ယွၤဃုထၢလၢနကဒၢထီၣ်လၢသးစီဆှံဒီး အဝဲနကဒၢထီၣ်လီၤ နကအိၣ်ဖျဲၣ်ထီၣ်အဖိ, ဒီးကမၤပူၤမၤဖျဲးပှၤအံၣ်စရ့လးဖိ, ယွၤအိၣ်ဒီးတၢ်တိာ် ပှၤအံၣ်စရ့လးဖိခီဖျိလၢအဝဲသ့ၣ်တဒိကနၣ်ကစၢ်ယွၤကလုၢ်ကထါဘၣ်အဃိန့ၣ် အိၣ်မူလဲၤတၢ်လၢ အိၣ်မူဒ်ပှၤအံၤတဃၣ်ဖိအသိး လဲၤတၢ်လၢ ဘူၣ်ထီၣ်ဘါထီၣ်တၢ်လၢတဘၣ်ကစၢ်ယွၤသး, တပျံၤကစၢ်ယွၤ, တအဲၣ်ကစၢ်ယွၤ, တအိၣ်ဒီးတၢ်စီတၢ်ဆှံဘၣ်ဆၣ် အဝဲသ့ၣ်ဘၣ်အိၣ်ဝဲလၢကုၢ်လီၤ. ကုၢ်အတၢ်အိၣ်မူန့ၣ် အနံၣ် 40 ကစၢ်ယွၤပာ်လီၤ. အဃိန့ၣ် ဒီပုၢ်ဝဲၢ် အဃိန့ၣ် ဒ်သိးနကဒၢထီၣ်လၢသးစီဆှံ တၢ်အိၣ်ဖှိၣ်လၢကဒၢထီၣ်သးစီဆှံန့ၣ် နကဲပှၤကွၢ်သိတဂၤန့ၣ် ပကဘၣ်မၤ ပကဲပှၤကွၢ်သိတဂၤ ပကဘၣ်အိၣ်ဒီးတၢ်စီတၢ်ဆှံလီၤ. တၢ်စီတၢ်ဆှံမ့ၢ်တအိၣ်ဘၣ်န့ၣ် ကစၢ်ယွၤအကျဲ ကစၢ်ယွၤအသးစီဆှံကဟဲဒၢထီၣ်အဂီၢ်, ဒီးကဒိၣ်ထီၣ်အဂီၢ် ကဒၢထီၣ်အဟုးအသးကအိၣ်ထီၣ်အဂီၢ်န့ၣ် ပလီၢ်မူခိၣ်ကလူးဟဲမၢလီၤ ပိာ်မုၣ်တဂၤအသိးန့ၣ် နဟဲမၢလီၤဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်လၢမုၢ်မဆါတနံၤညါ, ဒီးကဒၢထီၣ်လၢသးစီဆှံ ဒီးကကဲထီၣ်ကအုၣ်က့ၤခီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ကန့ၢ်အဂီၢ်န့ၣ်, လၢကုၢ်အဂီၢ်န့ၣ်, အဃိန့ၣ် ပထံၣ်ဘၣ်တၢ်မၤလိလၢပဂီၢ်ဘၣ်တဂၤဘၣ်တဂၤန့ၣ်လီၤ. အဃိန့ၣ် နကဒၢထီၣ်သးစီဆှံအဂီၢ်န့ၣ် ပဘၣ်ပလီၢ်ပသးကိးမုၢ်နံၤလီၤ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ်, ဒီး နဘၣ်ဒၢထီၣ်လၢသးစီဆှံအဂီၢ်န့ၣ်, နကဒၢထီၣ်နဘၣ်တူၢ်လိာ်ဝဲ ကစၢ်ယွၤအကလူးအတၢ်ကတိၤသ့ၣ်တဖၣ်အံၤ, တၢ်စီတၢ်ဆှံမ့ၢ်တအိၣ်ဘၣ်န့ၣ် သးစီဆှံန့ၣ် အဒၢထီၣ်ဝဲတသ့ဘၣ်ဒီပုၢ်ဝဲၢ်. နမ့ၢ်အိၣ်မူနီၢ်မၢၢ်အသိးန့ၣ်, ဒ်ပှၤအံၤဃၣ်ဖိအသိး နအိၣ်မူဒီးပှၤအံၤဃၣ်ဖိ အိၣ်မူဒီး ပှၤစူၢ်က့ၤနာ်က့ၤတၢ်ဖိန့ၣ် အတၢ်အိၣ်မူန့ၣ် ကဘၣ်လီၤဆီန့ၢ်ပှၤအံၤဃၣ်ဖိ. ဘၣ်မနုၤလဲၣ် ပှၤလၢအစူၢ်က့ၤနာ်က့ၤယၤန့ၣ် လံာ်စီဆှံတဲ ကမၤတၢ်ဒိၣ်န့ၢ်ယၤန့ၣ်, ကပာ်ထီၣ်စုလၢလိပှၤကဘျၣ်, အၤမ့ၣ် ကစၢ်ယွၤဘၣ်သးလၢပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ပကမၤ ကဟီထီၣ်ကွံာ်တၢ်နၢ်လၢယမံၤနီၤ. အဃိန့ၣ် ကစံးတတဲလီၤအဃိန့ၣ် အဝဲတဲဘၣ်ပဝဲသ့ၣ်တဖၣ် ဟ့ၣ်ပလီၢ်ပဝဲသ့ၣ်တဖၣ် အဃိန့ၣ် ဒီးပထံၣ်ဘၣ်လၢအဆၢဖိ 6 န့ၣ် အဝဲကကဲထီၣ်ပှၤနစၤရံးဖိနီၤ အဆၢဖိလၢယွၤအဂီၢ် ဒီးကမၤပူၤဖျဲးပှၤအံၣ်စရ့လး ဖျ့စတးအစုပူၤလီၤ. အဃိန့ၣ် နကထူၣ်ဖျဲးလၢကုၢ်အလီၢ်န့ၣ် နကထူၣ်ဖျဲးထီၣ်လၢကုၢ်အနီၣ်ယိၤဘိလီၢ်န့ၣ် အဝဲန့ၣ် နကဘၣ်ဒၢထီၣ်သးစီဆှံ ကဘၣ်အိၣ်ဖျဲၣ်ထီၣ်လၢသးစီဆှံမးလီၤ. ဆၢပိာ်မုၣ် တၢ်လၢပိာ်မုၣ်န့ၣ် ဒၢထီၣ်လၢသးစီဆှံ အဝဲအံၤဆၢတဖျၢၣ်အံၤန့ၣ် အကဒၢထီၣ်လၢသးစီဆှံလီၤ ကမၤပူၤမၤဖျဲးပှၤအံၣ်စရ့လးလၢကုၢ်အလီၢ် လၢအနွံ 40 တီၢ်ပူၤန့ၣ် ကစၢ်ယွၤအိၣ်ဒီးတၢ်တိာ် အဝဲကဘၣ်အိၣ်ဒီးတၢ်စီတၢ်ဆှံ အဃိန့ၣ် ဒ်သိး ပိာ်မုၣ်ဝဲကဒၢထီၣ်လၢသးစီဆှံအဂီၢ်န့ၣ် အဝဲဘၣ်အိၣ်ဒီးတၢ်စီတၢ်ဆှံ အၤမ့ၣ်. အဝဲလၢပဝဲသ့ၣ်တဖၣ် ပကဘၣ်သ့ၣ်ညါ ဒ်သိးကဒၢထီၣ်လၢတၢ်စီလၢကမၤထူၣ်ဖျဲးပှၤကညီလၢကုၢ်အလီၢ်န့ၣ် ဘၣ်မနုၤလဲၣ် ကုၢ်န့ၣ် ပမ့ၢ်တဲလၢမုၢ်မဆါနံၤညါ ကဒုးထူၣ်ဖျဲးထီၣ်ပှၤအံၣ်စရ့လးဖိ ကဒုးထူၣ်ဖျဲးထီၣ်တၢ်အိၣ်ဖှိၣ် ကဒုးထူၣ်ဖျဲးထီၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် တၢ်အိၣ်ဖှိၣ်ဖျဲၣ်ဘၣ်ဒၢထီၣ်လၢသးစီဆှံ တၢ်အိၣ်ဖှိၣ်မ့ၢ်ဒၢထီၣ်လၢသးစီဆှံဝဲ မၤကစၢ်ယွၤတၢ်မၤတဂၤ မ့ၢ်ဒၢထီၣ်လၢသးစီဆှံန့ၣ် အီတီမတ့ၢ်လီၤ. မၤထူၣ်ဖျဲးဝဲဒၣ်တၢ်အိၣ်ဖှိၣ်ဖိ မၤထူၣ်ဖျဲးဒၣ်တၢ်အိၣ်ဖှိၣ်ဖိလၢမုၣ်ကီၤလံၢ်စုပူၤ မၤထူၣ်ဖျဲးထီၣ်ဝဲလၢတၢ်သိၣ်လိသးကွံ ဒုၣ်ဒါမုၣ်ကီၤလံၢ်အစၢဝဲသ့ၣ်တဖၣ်န့ၣ် မၤထူၣ်ဖျဲးဝဲ ဘၣ်မနုၤလဲၣ် နမ့ၢ်ဒၢထီၣ်လၢသးစီဆှံန့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်လီၤ. နဒၢထီၣ်လၢသးစီဆှံန့ၣ် နဒုးထူၣ်ဖျဲးထီၣ်နဖိမုၣ်ဖိခွါသ့ၣ်တဖၣ်လၢတၢ်ဝံတၢ်နါသ့ၣ်တဖၣ်န့ၣ်လီၤ. လၢတၢ်ဆါအၢသ့ၣ်တဖၣ်န့ၣ်လီၤ. လၢတၢ်ဆူးတၢ်ဆါသ့ၣ်တဖၣ်နဟီထီၣ်ကွံာ်န့ၣ်လီၤ. ဘၣ်မနုၤလဲၣ် အဝဲနအုၣ်က့ၤခီၣ်က့ၤဝဲဒၣ်ပှၤဂီၢ်မုၢ် တတဲလၢပှၤအံၣ်စရ့လးဖိဘၣ် တဲပှၤလီၤ လၢပစိၤပဖးန့ၣ် နဘၣ်သ့ၣ်ညါ နတဲဒၣ်ဒီးကစၢ်ယွၤ ကစၢ်ယွၤတဲဒၣ်နၤလီၤ. အဃိန့ၣ် ပကဘၣ်နၢ်ပၢၢ် အဃိန့ၣ် နကဒုးထူၣ်ဖျဲးပှၤကညီလၢကုၢ်အလီၢ်န့ၣ် ကန့ၢ်န့ၣ် နမ့ၢ်တထူၣ်ဖျဲး နမ့ၢ်တထူၣ်ဖျဲးတၢ်ဝံတၢ်နါတၢ်စၢဃာ်ဘၣ် နကကဲဝဲဒၣ်ဟီၣ်ခိၣ်အကုၢ်လီၤ. နကကဲဝဲဒၣ်မုၣ်ကီၤလံၢ်ကုၢ်လီၤ. သးစီဆှံမ့ၢ်မၤသဘျ့နၤလီၤ နတကဲလၢသ့အကုၢ်လၢၤဘၣ်, နတကဲလၢတဘျုးအကုၢ်လၢၤဘၣ်, နတကဲလၢတၢ်ဘၣ်အၢဘၣ်သီအကုၢ်လၢၤဘၣ်, နတကဲလၢတၢ်ကလုာ်ကလိၤကုၢ်လၢၤဘၣ်, နတကဲလၢ casino အကုၢ်လၢၤဘၣ်, ဒီပုၢ်ဝဲၢ် တၢ်ဝဲန့ၣ်သ့ၣ်ညါလီၤ. တၢ်အိၣ်မူတစိၤန့ၣ် နကလီၤဘျၢလၢ တၢ်ထုးဃၢလၢ ကုၢ်အမျိုးမျိုးကလုာ်လၢတၢ်သိၣ်လိသးကွံစ့ကုၢ်ဧါ. ကစၢ်ယွၤဟဲပာ်နၤလၢကစၢ်ယွၤ နနာ်ကစၢ်ယ့ၣ်ၡူးခရံာ်လၢ ကစၢ်ယွၤအဲၣ်ဒိးလၢနက enjoy ဘၣ်ဒီးကစၢ်ယွၤအဘီအမုၢ်လၢ peaceful ခီဖျိလၢနမဲာ်သၣ်ချံ နတဒၢသးစီဆှံဘၣ်အဃိန့ၣ် နမဲာ်သၣ်ချံအိၣ်နတထံၣ်တၢ်ဘၣ်, နနၢ်အိၣ်နတနၢ်ဟူတၢ်ဘၣ်, အဃိန့ၣ် နကဲကုၢ် နကဲကုၢ် ပကဲကုၢ် ပကဲဘၣ်ကုၢ်အနံၣ် 30 ဘျဲၣ်ညါ, တုၤလၢပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်မး ပတကဲလၢဟီၣ်ခိၣ်ကုၢ်ဘၣ်, ပတကဲလၢတၢ်သ့ၣ်တဖၣ်န့ၣ်အကုၢ်လီၤဘၣ်. ပထူၣ်ဖျဲးထီၣ်ဝဲကုၢ်, ပထူၣ်ဖျဲးထီၣ် ပ set free for လၢတၢ်သိၣ်လိသးကွံလၢဟီၣ်ခိၣ်ခဲလၢာ်လီၤ. အၤမ့ၣ်. အဝဲပှၤအံၣ်စရ့လးဖိသ့ၣ်တဖၣ်န့ၣ် နကဒုးထူၣ်ဖျဲးပှၤနစၤရ့းဖိလၢယွၤအဂီၢ် ကမၤထူၣ်ဖျဲးပှၤအံၣ်စရ့လးဖိလၢ ဖျ့သးအစုပူၤန့ၣ် နကဘၣ်ဒၢထီၣ်လၢသးစီဆှံလီၤ. တၢ်အိၣ်ဖှိၣ်န့ၣ် ကမၤထူၣ်ဖျဲး, ကထူၣ်ဖျဲးထီၣ်က့ၤအဖိမုၣ်ဖိခွါသ့ၣ်တဖၣ် ကထံၣ်တၢ်မ့ၢ်တၢ်တီန့ၣ် ပှၤမၤကစၢ်ယွၤတဂၤန့ၣ် တၢ်မၤတဂၤန့ၣ် ကဘၣ်ဒၢထီၣ်လၢသးစီဆှံလီၤ. တၢ်စီတၢ်ဆှံတအိၣ်ဘၣ်န့ၣ် တၢ်ထံၣ်ဘၣ်က့ၤယွၤတသ့ဘၣ်. အဃိန့ၣ် အဝဲတဲအနၤတယၤလၢမုၢ်မဆါတနံၤညါလီၤ ဒီပုၢ်ဝဲၢ်. အၤမ့ၣ်. ဘၣ်မနုၤအဃိယတဲဒ်လဲၣ် မၤထူၣ်ဖျဲးသ့လဲၣ်စံးဒ်န့ၣ် ပထံၣ်ဘၣ်လၢစီၤစံစိၣ်အံၤန့ၣ် တုၤလၢ အဝဲအိၣ်ဖျဲၣ်ထီၣ်ဝံၤလီၤန့ၣ် အဝဲဒၢထီၣ်လၢသးစီဆှံအိၣ်ဖျဲၣ်ထီၣ်လီၤနီၤ. အဝဲမၤညါတၢ်တယၤ ပထံၣ်ဘၣ်လၢ အဃိန့ၣ် ပထံၣ်ဘၣ်လၢမၤညါတၢ် ဖှီညါခ့ယုၢ်ဧါ, ဖှီညါတၢ်, ဖှီညါခ့ယုၢ်ဧါ, ကျီကွံာ်ဝဲဒၣ်. အဃိန့ၣ် ပထံၣ်ဘၣ်သးစီဆှံ အတၢ်ဖံးတၢ်မၤ စီၤစံစိၣ်ဒၢထီၣ်အမိၢ်ဒၢထီၣ်လၢသးစီဆှံဆူၣ်ထဲလဲၣ်. မၤသံညါတၢ် မၤသံညါတၢ်ပှၤဂၤ 30 ပထံၣ်ဘၣ်လၢ စံယီၤကီၢ်ဆၢဒိၣ် 14 ဆၢဖိ 19 န့ၣ် ဒီးယွၤသးလီၤဘၣ်လၢအလိၤ, ဒီးလဲၤလီၤဝဲဆူ အၤစးကလိးတဲဝဲ, ဒီးမၤသံပှၤကညီ 30 လၢအကျါ, ဒီးမၤန့ၢ်တၢ်ဖိတၢ်လံၤ ဒီးဟ့ၣ်လီၤတၢ်ကလံၤအသးအဂီၢ်တဖၣ်လီၤ. အဃိပထံၣ်ဘၣ်ဒီးလၢအဆၢဖိ 15 ပှၤတဂၤပှၤဖးပ့ၢ်ညါ သးစီဆှံမၤတၢ်လၢအလိၤန့ၣ်နီၤ, ပထံၣ်ဘၣ်လၢ အဝဲ စံယီၤကီၢ်ဆၢဒိၣ် 15 ဆၢဖိ 14 န့ၣ် တဲဝဲဒၣ်, ဒီးတုၤပှၤဖလံးစတံး တုၤလၢ တုၤအတုၤလၢ လံၤဃံဒီးပှၤဖလံးစတံးဖိကိးပသူထီၣ်လၢအဖီခိၣ်, ဒီးယွၤအသးလီၤဘၣ်လၢအလိၤဆူၣ်ဆူၣ်ကလဲာ်တဲဝဲ, ယွၤအသးလီၤဘၣ်လၢအလိၤဆူၣ်ဆူၣ်ကလဲာ်, ဒီးပျံၤတဖၣ်လၢအအိၣ်လၢအစုလိၤန့ၣ် ကဲထီၣ်ဝဲဒ် ဘဲဘျံး ဘဲဘျံးလၢမ့ၣ်အူအီၣ်ကွံာ်အီၤအသိးန့ၣ်, ဒီးတၢ်စၢဃာ်အစုလီၤကွဲၢ်ကွံာ်ဝဲလီၤ. ထံၣ်ဧါ, ပှၤနမ့ၢ်ဒၢထီၣ်လၢသးစီဆှံန့ၣ် ယွၤအသးမ့ၢ်လီၤလၢနလိၤန့ၣ် ဆူၣ်ထဲလဲၣ်ဒီပုၢ်ဝဲၢ်, ကယဲၢ်မ့ၢ်ပှၤကၢတဂၤပျံၤန့ၣ် ကဲထီၣ်ဂ့ၤ မ့ၣ်အူအီၣ်ကၠီၣ် ထူၣ်ဖျဲးကၠီၣ်တဲာ်ကၠီၣ် အမ့ၢ်ယွၤအသးမ့ၢ်လီၤလၢနလိၤန့ၣ် တၢ်ဆၢဃာ်ကဆူၣ် မုၣ်ကီၤလံၢ်ကစၢဃာ်လၢနလိၤဖျဲၣ်ဖျဲၣ်ဖျဲၣ်န့ၣ်, အဃိန့ၣ် တၢ်အိၣ်ဖှိၣ်န့ၣ် ကဘၣ်အိၣ်ဒီး power, အဃိန့ၣ် တၢ်အိၣ်ဖှိၣ်ကအိၣ်ဒီး power အဃိန့ၣ် လိၣ်ဘၣ်တၢ်စီတၢ်ဆှံ, လိၣ်ဘၣ်ဝဲတၢ်စီတၢ်ဆှံအဃိန့ၣ် ယွၤအသးလီၤလၢ စီဆှံစိအလိၤန့ၣ် ကယဲၢ်မ့ၢ်ပှၤကၢတံၢ်ဂၤသ့ၣ်တဖၣ် ပျံၤသ့ၣ်တဖၣ် ထီၣ်တဲာ်ကၠီၣ်, ကစၢ်ထီၣ်တဲာ်ကၠီၣ်, ဆူၣ်ထဲလဲၣ် ယွၤအသးန့ၣ်, အၤမ့ၣ်, ယွၤအသးန့ၣ်, ကယဲၢ်မ့ၢ်ယွၤအသးမ့ၢ်လီၤနလိၤန့ၣ် နထူၣ်ဖျဲးလၢမုၣ်ကီၤလံၢ်လီၤ, နထူၣ်ဖျဲးလၢတၢ်စၢဃာ်လီၤ, နတၢ်စၢဃာ်အိၣ်လၢနတၢ်အိၣ်မူပှဲၤခါလဲၣ် နထူၣ်ဖျဲးကၠီၣ်လီၤ, အၤမ့ၣ်, နကကဲဝဲဒၣ်ခ့ယုၢ်အကဲမနုၤ, နဖှီသံသိန့ၢ်ခဲလၢာ်လီၤ ယွၤအသးမ့ၢ်အိၣ်လၢနလိၤန့ၣ် ပှၤကညီပူၤအိၣ်ဒီးခ့ယုၢ်ဧါ, ပှၤကညီပူၤအိၣ်ဒီးဂုၢ်သီဧါ, ပှၤကညီပူၤအိၣ်ဒီးဂုၢ်ဧါ, ပှၤကညီပူၤအိၣ်ဒီးပယိၤဧါ, နဖှီသံသိန့ၢ်ကၠီၣ်လီၤ, ယွၤအသးလီၤန့ၣ်, လီၤမၤသဘျ့ထီၣ်ကၠီၣ်လီၤ ထီၣ်တဲာ်ကၠီၣ်လီၤ, ပျံၤထးသ့ၣ်တဖၣ်န့ၣ် အဃိန့ၣ်, ပှၤတကထိဂ့ၤ, နသဲးတဂၤလီၤ, နဒုးတဂၤလီၤ, အဃိန့ၣ်, ကယဲၢ်မ့ၢ် ပှၤလၢတၢ်စၢဃာ်အိၣ်ဒီးမုၣ်ကီၤလံၢ်စၢဃာ်, ပှၤကညီအိၣ်လၢကထိဂ့ၤန့ၣ်ကျီတဂၤလီၤ, အၤမ့ၣ်, ကထူၣ်ဖျဲးထီၣ်လၢမုၣ်ကီၤလံၢ်အစုပူၤခဲလၢာ်လီၤ, အဃိန့ၣ် ယွၤအသးန့ၣ် အူအီၣ်ကွံာ်ဝဲဒၣ်န့ၣ်, အူအီၣ်ကွံာ်အီၤအသိးန့ၣ်ဒီး တၢ်စၢဃာ်အစုလီၤကွဲၢ်ကွံာ်လီၤ. ယွၤအသးစီဆှံကအူအီၣ်ကွံာ်ဝဲတၢ်စၢဃာ်သ့ၣ်တဖၣ်အိၣ်လၢနစုပူၤ အိၣ်လၢနတၢ်အိၣ်မူ အိၣ်လၢနလိၤန့ၣ်, ယွၤအသးမ့ၢ်လီၤလၢနလိၤန့ၣ်, အၤမ့ၣ်အဃိန့ၣ်, ယွၤအသးကအိၣ်အဂီၢ်န့ၣ် နဘၣ် take care လီၤ. ပထံၣ်ဘၣ်စီဆှံစိအံၤ ယွၤအသးအိၣ်လံ အဝဲတ take care ဘၣ်, ခီဖျိလၢအဝဲဂ့ၤ addiction အိၣ်တခါအံၤလီၤ, တၢ်စၢဃာ်အိၣ်တခါအံၤလီၤ, လၢပိာ်မုၣ် တၢ်တဒိကနၣ်ဘၣ်, တၢ်တပာ်ကဲသးစီဆှံဘၣ်, တၢ်တပာ်လုၢ်ပာ်ကဲသးစီဆှံဘၣ်, ကစၢ်ယွၤဟ့ၣ်လီၤတၢ်ဟ့ၣ်လံ, တသူဝဲလၢကစၢ်ယွၤလၤကပီၤ, သူဝဲလၢတၢ်ကလီကလီအဃိန့ၣ်, အကတၢၢ်န့ၣ် လၢအတၢ်ဂံၢ်စၢ်အိၣ်လၢပိာ်မုၣ်အဃိန့ၣ်, အကတၢၢ်န့ၣ်ကဲထီၣ်ဝဲဒၣ် တၢ်သံတၢ်ပှၢ် ကဲထီၣ်ဝဲတၢ်ကလီကလီလၢ ကစၢ်ယွၤမၢလီၤလၢအဝဲကဘၣ်ဟဲက့ၤအုၣ်က့ၤခီၣ်က့ၤ ကဘၣ်ဟဲက့ၤကဲခိၣ်နၢ်တီခိၣ်ရိၣ်မဲ, ကဘၣ်ဆၢထၢၣ်လၢပှၤအံၣ်စရ့လးဖိ လၢကထူၣ်ဖျဲးထီၣ်လၢကုၢ်အလီၢ်, လၢအဝဲဘၣ်အိၣ်လၢကုၢ်, အံၣ်စရ့လးဖိသ့ၣ်တဖၣ်န့ၣ် ဘၣ်အိၣ်လၢကုၢ်န့ၣ် ဆၢတဖျၢၣ်အံၤန့ၣ် တခီဖျိလၢတအိၣ်ဒီးတၢ်စီတၢ်ဆှံဘၣ် ယွၤအသးစီဆှံ, ကစၢ်ယွၤဟ့ၣ်လီၤယွၤအသးလံ, ကစၢ်ယွၤဟ့ၣ်လီၤဝဲလံ. ဘၣ်ဆၣ်သနာ်က့ ပထံၣ်ဘၣ်လၢ စီဆှံစိအ spirit န့ၣ်, စီဆှံစိအသးကလးန့ၣ် အမၤတၢ်ဒ်လဲၣ်. အဝဲလီၤဘျၢဝဲလၢပှၤပိာ်မုၣ် လၢပိာ်မုၣ်ဟးဂီၤသ့ၣ်တဖၣ် ဃဲသဲမုၣ်အီၤတခဲဘၣ်. အဃိန့ၣ် တၢ်ဟ့ၣ်ဝဲန့ၣ် ကဲထီၣ်ကလီကလီ အုၣ်က့ၤခီၣ်က့ၤဝဲဒၣ်ပှၤအံၣ်စရ့လးဖိတန့ၢ်ဘၣ်လၢတၢ်ဂ့ၢ်အဃိန့ၣ်လီၤ. အဃိန့ၣ် ပထံၣ်ဘၣ်မ်သုတမၤသးဒ်န့ၣ်တဂ့ၤနီၤ, စီၤၡံစိၤအတၢ်အိၣ်မူ ပထံၣ်ဘၣ်အတၢ်အိၣ်မူ ကစၢ်ယွၤဟ့ၣ်လီၤယွၤအသးလၢကသူဝဲလၢကစၢ်ယွၤအဘီအမုၢ်အဂီၢ်, ကစၢ်ယွၤမၢလီၤလၢကဘၣ်အုၣ်က့ၤခီၣ်က့ၤပှၤအံၣ်စရ့လးဖိလၢကုၢ်, လၢတၢ်စၢဃာ်လၢကုၢ်အလီၢ်အဂီၢ်, အဝဲတသူဝဲလၢတဘၣ်ကျိၤဘၣ်ကျဲဘၣ်အဃိန့ၣ် သူဝဲလၢတၢ်တကဆှီဘၣ်, သူဝဲဒၣ်လၢအကျိၤအကျဲတဘၣ်အဃိန့ၣ် လီၤဘျၢဝဲလၢတၢ်ကလုာ်ကလိၤ ဒီးကယဲၢ်မ့ၢ်ပိာ်မုၣ်လွဲန့ၢ်အီၤဒီး စီၤၡံစိၤန့ၣ် ဘၣ်တၢ်ခွဲးထုးထီၣ်မဲာ်သၣ်ချံ, ဘၣ်တၢ်ခွဲးထုးထီၣ်မဲာ်သၣ်ချံဒီး အကတၢၢ်ဒီးဃ့ဒံးဝဲ, အကတၢၢ်တဘျီဒီး ကစၢ်ယွၤသးကညီၤဒီး ကစၢ်ယွၤဟ့ၣ်က့ၤအီၤတၢ်ဂံၢ်တၢ်ဘါ, ကယဲၢ်မ့ၢ်တၢ်ခူသူၣ်အိၣ်ဒီးအခဲလၢာ် အဝဲဘှၣ်လီၤဝဲကၠီအဃိန့ၣ် ပိာ်မုၣ်သ့ၣ်ညါဝဲဒၣ် အတၢ်ဂံၢ်ဆူၣ်န့ၣ် အိၣ်လၢခိၣ်ဆူၣ်လိၤ, လၢအအိၣ်ဖျဲၣ်လီၤဂာ်န့ၣ် ပှၤတဘၣ်တဲတဘၣ်လူၤဒီလူၤခိၣ်တဂ့ၤ, ပထံၣ်ဘၣ်တဘၣ်လူၤဒီဘၣ်ဒီလူၤခိၣ်တဂ့ၤ ခိၣ်ဆူၣ်န့ၣ်, တုၤလၢအဝဲမၤတပိာ်မုၣ်တဂၤဝံၤတဂၤတဂၤဝံၤတဂၤလီၤဒီး တၢ်ကလွဲန့ၢ်အီၤ တၢ်လွဲန့ၢ်အီၤ တၢ်ကလဲၤန့ၢ်အီၤ, အဂၤအါဘျီဒီး ဖးဒိၣ်ကျဲကတၢၢ်ယံလီၤ. ဒီးဘၣ်ဆၣ်သနာ်က့ ဒီးတၢ်အိၣ်မူပူၤ ကစၢ်ယွၤဟ့ၣ်လီၤယွၤအသးစီဆှံ လၢကဘၣ်အုၣ်က့ၤခီၣ်က့ၤပှၤအံၣ်စရ့လးဖိန့ၣ် ဘၣ်ဆၣ်သနာ်က့ မၤဆၢဝဲသံ 2000 3000 ညါယံၤ တစှၤယံၤဘၣ်နီၤ. အတၢ်အိၣ်မူတစိၤန့ၣ် အနံၣ် 20 တီၢ်န့ၣ် ဘၣ်ဆၣ်သနာ်က့ မၤပူၤမၤဖျဲးပှၤအံၣ်စရ့လးဖိတန့ၢ်ခဲလၢာ်ဘၣ်နီၤ. အဃိန့ၣ် ယွၤအသးစီဆှံန့ၣ် ပဘၣ်သူအီၤလၢ စီၤၡံစိၤအသးကလးန့ၣ်, စီၤၡံစိၤန့ၣ် အသူဝဲတသ့ဘၣ်အဃိန့ၣ် အတၢ်အိၣ်မူန့ၣ်ကတၢၢ်ဝဲလီၤ. အဃိန့ၣ် အဝဲသူဝဲမ့ၢ်သ့ဒီးစီၤဒၤဝံးသ့ၣ်ဒီး စီၤယိၤၡူသ့ၣ်ဒီး ကမၤနၢၤတၢ်လီၤ. အဃိန့ၣ် လၢအတၢ်အိၣ်မူခီဖျိလၢသူသးစီဆှံတသ့ဘၣ်, ပျဲဝဲဒၣ်တၢ်ကလုာ်ကလိၤ, ပျဲဝဲဒၣ် အဲၣ်ပိာ်မုၣ်မး, တၢ်သူၣ်လီသးကွံလၢအတၢ်အိၣ်မူအဃိန့ၣ် အဝဲတၢ်အိၣ်မူကတၢၢ်လီၤ. အဃိန့ၣ် ကစၢ်ယွၤဘၣ်သးလၢဒ်သိးအဝဲကဒုးတၢ်ကန့ၢ်အဂီၢ် ကထုးထီၣ်ပှၤအံၣ်စရ့လးဖိလၢကုၢ်အလီၢ်အဂီၢ်န့ၣ် ကန့ၢ်အဂီၢ်န့ၣ် ကစၢ်ယွၤဘၣ်သးလၢ စီၤၡံစိၤန့ၣ် ကဒ်သိးဝဲဒၣ်စီၤယိၤၡူ, စီၤယိၤၡူဒုးတၢ် မၤနၢၤတၢ်, စီၤယိၤၡူ မၤနၢၤတၢ်, စီၤယိၤၡူန့ၢ်ဝဲဒၣ်ထံကီၢ်, ဝံၤတကးဒံးဘၣ် စီၤယိၤၡူခွဲးလီၤဝဲဒၣ်အမှ့ၢ် လၢပှၤတဒူၣ်ပှၤတဒူၣ်ပှၤ 12 ဒူၣ်န့ၣ်, ဒီးပထံၣ်ဘၣ်စီၤယိၤၡူ အိၣ်ဒီးတၢ်ပျံၤယွၤတၢ်အဲၣ်ယွၤသူဝဲဒၣ်, ကစၢ်ယွၤဟ့ၣ်လီၤကစၢ်ယွၤအသးလၢကဲထီၣ်ခိၣ်နၢ်လၢကသူဝဲဒၣ်လၢတၢ်ဘၣ်အဃိန့ၣ်, ဒီးဒိးန့ၢ်ဘၣ်ဝဲဒၣ် ခူဝ့ၢ်သ့ၣ်တဖၣ်, ဒိးန့ၢ်ဘၣ်ဝဲဒၣ် ထံကီၢ်သ့ၣ်တဖၣ်အဃိန့ၣ်, ကစၢ်ယွၤဘၣ်သးလၢပအိၣ်မူလီၤဟီၣ်ခိၣ်ချၢအံၤ လၢကစၢ်ယွၤအလၤကပီၤအဂီၢ်န့ၣ် လၢပကစၢ်ယွၤပာ်အီၤန့ၣ် အိၣ်ဒီးအခီပညီလၢပကမၤနၢၤတၢ်, ပကမၤနၢၤတၢ်လၢဟီၣ်ခိၣ်, ဒီးပကပၢဘၣ်တၢ်, အၤမ့ၣ်. ကစၢ်ယွၤအသးစီဆှံန့ၣ်, ကစၢ်ယွၤအသးန့ၣ် မ့ၢ်အိၣ်ဒီးတၢ်ကူၣ်သ့, တၢ်ကူၣ်သ့အသး, တၢ်သ့ၣ်ညါအသး, တၢ်ပျံၤယွၤအသး, ဘၣ်ဆၣ်သနာ်က့ စီၤၡံစိၤတပာ်လံပာ်ကဲတၢ်ဘၣ်အဃိန့ၣ်, စီၤၡံစိၤလီၤဘျၢကွံာ်ဝဲလၢတၢ်ဟးဂီၤန့ၣ်လီၤ. အဃိန့ၣ် နမ့ၢ်အဲၣ်ဒိးလၢယွၤအသးစီဆှံ ကမၤတၢ်ဆူၣ်ဆူၣ်န့ၣ် မ့ၢ်ပလီၢ်နသးလၢတၢ်အီၣ်တၢ်အီ, လၢပိာ်မုၣ်ပိာ်မၢၤလၢတၢ်တကဆှီဘၣ်ခဲလၢာ်န့ၣ်လီၤ. အဃိန့ၣ် နတၢ်အိၣ်ဖှိၣ်လၢမုၢ်မဆါတနံၤညါ နမၤအပ့ယူၤဒီးဟီၣ်ခိၣ်တသ့ဘၣ်, မၤပ့ယူၤဒီးပှၤကညီတသ့ဘၣ်. ကစၢ်အိၣ်ဖှိၣ်လၢ ကစၢ်ယွၤအဖိန့ၣ် ကဘၣ်လီၤဂာ်ဒီးကစၢ်ယ့ၣ်ၡူးခရံာ်, ကဘၣ်လီၤဂာ်ဒီးယွၤအဖိ, နမ့ၢ်လီၤယွၤအဖိန့ၣ် နကမ့ၢ်ပှၤလၢအမၤနၢၤတၢ်လီၤ. အဃိန့ၣ် တၢ်တကဆှီဆှံတအိၣ်ဘၣ်အဃိန့ၣ် တၢ်မၤနၢၤတၢ်တအိၣ်ဘၣ်အဃိန့ၣ် ခီဖျိပမၤလိန့ၢ်တၢ်အါမးလီၤ. အဃိန့ၣ် ပထံၣ်ဘၣ်လၢ စီၤၡံစိၤအသးကလးန့ၣ် ကစၢ်ယွၤဟ့ၣ်လီၤဝဲဒၣ် ယကဘၣ်အုၣ်က့ၤခီၣ်က့ၤ ပှၤအံၣ်စရ့လးဖိလၢကုၢ်လီၤ. ဘၣ်ဆၣ်သနာ်က့ အဝဲ တၢ်တိာ်တၢ်မုၢ်လၢ်န့ၣ် ဒ်ကစၢ်ယွၤပာ်အသိးန့ၣ် တလၢထီၣ်ပှဲၤထီၣ်ဘၣ်. အဃိန့ၣ် လၢပတၢ်အိၣ်မူပူၤတၢ်အိၣ်ဖှိၣ် ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ် ဒ်သိးကအိၣ်ဒီးတၢ်စီတၢ်ဆှံအဂီၢ်န့ၣ် ပဘၣ်ပလီၢ်ပသးလၢ ကိးမုၢ်နံၤဒဲး ပဘၣ်ပလီၢ်ပသး, ပဘၣ်ပလီၢ်ပသးလၢပတၢ်အိၣ်မူ, ပသုတလီၤဘျၢဒ်စီၤၡံစိၣ်တၢ်အိၣ်မူအသိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. အၤမ့ၣ်.